ဟါလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ ယအိၣ်ဒီးတၢ်ကစီၣ် update တခါ ပကတဲမးလၢယိၤအကီၢ်ခိၣ် အတၢ်ကစီၣ် update နီၤ. အဝဲဒၣ်ယဝံခီၣ်ပာ် အဝဲဒၣ်ယပဲာ်ထံနီၤဖးပာ်ဝံၤလံ ဒီး ယတၢ်တၢ်ဒီးဒီပုၢ်ဝဲၢ်သ့ၣ်တဖၣ်လၢအကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖးန့ၣ် တပူၤဘၣ်, ဒီးတၢ်ကစီၣ်ဟးထီၣ်တနံၤညါအံၤ 29 သီ တပူၤဝဲဘၣ်တပှၢ်တၢၢ်န့ၣ်လီၤ. နာ်က့ဒီး ယတဲလၢမ့ၢ်ကမၣ်ဒီး ဃ့ဝံသးစူၤ တကမၣ်ဘၣ် ဘၣ်ဝဲမဲာ် ဒီပုၢ်ဝဲၢ်သ့ၣ်နီၤ. ယပဲာ်ထံနီၤဖးတၢ်ကစီၣ်တခါအံၤ ယိၤအကီၢ်ခိၣ်မုၣ်ဘၣ်ဃးလၢ แพทองธาร ชินวัตร န့ၣ် ကဘၣ်လီၤတဲာ်ဝဲဒၣ်လၢအလီၢ်အလၤမူအဒါ တကဲဘၣ်ဝဲဘၣ်န့ၣ်လီၤန့ၣ်ဒီး နီၢ်ခၢၣ်ဒၢၣ်ပယီၤခးဘျၢၣ်ဝဲန့ၣ် ဘၣ်နီၢ်ကီၢ်လီၤ. မ့ၢ်တဘၣ်ဘၣ်ဒီး ကဃ့ဝံသးစူၤ ဂီၤမီၢ်တကိးဒီပုၢ်ဒီဝဲၢ် ဒီးတၢ်ဘၣ်ဝဲဒီးတဲဘၣ် ခီပညီယတၢ်ဘူၣ်တၢ်တီၢ်အဂ့ၤဒံး တၢ်ပဲာ်ထံနီၤဖးအဘၣ်ဒံး ပကတဲမးဒ်န့ၣ်နီၤ. OK, အဝဲဒၣ် ပကတဲမးဒ်လဲၣ်နီၤ တၢ်ကစီၣ်သန့တပာ်လီၤဝဲဒီဒူၣ်ဒီထၢကိးသန့ဒဲးလီၤ. ယတဲတသ့လၢၤဘၣ်နီၤ လၢ ไทยรัฐ ဒီးပာ်လီၤဝဲဒၣ်လၢ မၤတံၤဆိ online ဒီးပာ်လီၤဝဲဒၣ်လၢ တၢ်ကစီၣ်ကယဲၢ်အမံၤဒိၣ်မံၤဒိၣ်လၢကီၢ်ကၠီၣ်တဲၣ်န့ၣ် ပာ်လီၤဝဲဒၣ်ခဲလၢာ်ခဲဆ့နီၤ ဘၣ်ဃးလၢတၢ်ဂ့ၢ်တခါအံၤန့ၣ် ယစးထီၣ်ကွၢ်ဝဲ စးထီၣ်လၢ ပှၤတဲဝဲဒၣ် ห้องพิจารณาคดี နီၤ ဘၣ်ဃးလၢ ศาลรัฐธรรมนูญ ထံကီၢ်တၢ်ဘျၢ တၢ်ပၢတၢ်ပြး အစံၣ်ညီၣ်ကွီၢ်လီၢ်ပစိာ်ဒိၣ်ကတၢၢ် ပာ်ဖျါထီၣ်ဝဲဒၣ် လဲၤဝဲဒၣ် ခီၣ်ထံးဒုး အဝဲသ့ၣ်အိၣ်ဒီးတၢ်စံးပၠးဒုး ကကနန ဘၣ်ဆၣ်သနာ်က့ ဒ်သိးပခါမးဆ့ၣ်န့ၣ် တကမၣ်ဘၣ် ပကတဲလၢအဖုၣ်လၢ ကီၢ်ခိၣ် แพทองธาร ชินวัตร လီၤတဲာ်ဝဲဒၣ်လၢအလီၢ်အလၤ နီၤ တကဲဘၣ်ဝဲဒၣ်လၢကီၢ်ခိၣ်လၢၤဘၣ် ခီဖျိဝဲဒၣ်တၢ်ဂ့ၢ်ပှဲၤထံၣ်လဲၣ် ခဲကီၢ်န့ၣ် ကပာ်ဖျါထီၣ်ဂုာ်ဒီပုၢ်ဝဲၢ်နီၤ. OK, ပကလဲၤဆူမဲာ်ညါတၢ်ကစီၣ်ကွဲးဝဲဒၣ်ဒ်လဲၣ် ကတဲဂုာ်ဂီၤမီၢ်တကိးဒီပုၢ်ဝဲၢ် ဆူအမဲာ်ညါနီၤ. ဒီးမတၤတဂၤလဲၤသီၣ်ဒီးဖးဒိၣ်ဖးဒိၣ်ဒီး ဘၣ်ဃးလၢ สมชาย နီၤ အဝဲဒၣ်မ့ၢ်ဝဲဒၣ် ပကတဲဒ်လဲၣ် ကီၢ်ခိၣ်အပီၢ်ရီတကပၤတဂၤန့ၣ် လဲၤဝဲဒၣ် တဲဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်န့ၣ် မ့ၢ်တဘၣ်တပူၤလၢၤဘၣ်န့ၣ် ပကဘၣ် ပလဲၤကွံာ်ဝဲဒၣ်လၢ တၢ်သိၣ်တၢ်သီတၢ်ဘျၢ กฎหมาย တဲဝဲဒၣ် တၢ်န့ၣ်တၢ်ဂ့ၢ်န့ၣ် ဘၣ်မတၤဒုလဲၣ် อุ๊งอิ๊ง แพทองธาร ชินวัตร ပှၤတရၢးဝဲကိးဂၤဒဲးန့ၣ်လၢအဝဲဒၣ် ပှၤလဲၤတၢၢ်တၢ်န့ၣ် မ့ၢ်ဝဲဒၣ် พลเอก สวัสดิ์ အဝဲဒၣ်န့ၣ် သုးခိၣ်ဖးဒိၣ်လီၢ်လံၤ ဒီးမ့ၢ်ဝဲဒၣ် ဘျီၣ်ထီကရူၢ်အပှၤပၢၤလီၢ်ဆ့ၣ်နီၤ 36 ဂၤ ဘျီၣ်ထီကရူၢ်အဆဲးလီၤမံၤန့ၣ် สว 36 คน ပမ့ၢ်တဲလၢကညီကျိာ်န့ၣ် အဃိသတးန့ၣ် ပကတဲလိၤလိၤတၢ် နီၢ်ကီၢ်ဒီး ယမ့ၢ်တဲအါဒီး အဝဲဒၣ်အလဲၤထီၣ်ဝဲသးလၢ 170, 180, 160 တၢ်ဂ့ၢ်အခါန့ၣ် အဝဲဒၣ် တၢ်ကဆီတလဲခိၣ်နၢ် တၢ်မ့ၢ်ဒၣ်န့ၣ် ယကမၤလၢကါဃၢၤတချံၣ်ဘျီ ကတဲမးလၢ ကီၢ်ခိၣ်ဖဲထီထါအတပူၤလၢၤဘၣ် လီၤတဲာ်လံ န့ၣ်နီၤ မတၤတဂၤကဟဲကဲကီၢ်ခိၣ်လဲၣ် တၢ်သံကွၢ်အိၣ်ထီၣ်ဝဲဒၣ် ကအိၣ်ထီၣ်ဝဲဒၣ်လၢဖုၣ်ထဲတပၤန့ၣ် ယကပဲာ်ထံနီၤဖးနီၤ တၢ်ဖုၣ်ထဲန့ၣ် အိၣ်ဝဲဒၣ် candidate န့ၣ် အိၣ်က့ၤတဂၤလီၤ. လၢကါဃၢၤဒူၣ်န့ၣ် အအိၣ်ကိးဂၤဒဲး အခါအံၤန့ၣ် တၢ်ဂ့ၢ်တၢ်ကျိၤတၢ်တၢၣ်ပီၣ်တၢၣ်ပီန့ၣ် တၢ်ပြၢန့ၣ် ကအိၣ်ထီၣ်ဝဲမတၤတဂၤလဲၣ် ကကဲကီၢ်ခိၣ်လဲၣ် ကဟဲဝဲဒၣ်လၢ รัฐบาล နၤ government နၤ မ့တမ့ၢ် ကဟဲဝဲဒၣ်လၢ ฝ่ายค้าน opposition နၤ ကဟဲဝဲလၢ ประชาธิปัตย์ ဧါ ကဲထီၣ်သးသ့, ကဟဲဝဲဒၣ်လၢ ภูมิใจไทย ဧါ ကဲထီၣ်သးသ့ဝဲဒၣ်န့ၣ်လီၤ. အဃိသတးန့ၣ် ပကတဲမ့ၢ်ဒ်လဲၣ်, ကီၢ်ခိၣ်တၢ်ကမၣ်လၢပှၤဃုထၢ ယကမၤဆိနီၤ ပှၤဆၢတဲာ်ဝဲဒၣ် စံၣ်ညီၣ်ကွီၢ်ဆၢတဲာ်ဝဲဒၣ်န့ၣ် ผิดจริยธรรมอย่างร้ายแรง ကမၣ်ဝဲဒၣ် ခိၣ်နၢ်အရူၢ်အသဲးအလီၢ်အလၤဒိၣ်ကတၢၢ်, ဒီးခံန့ၣ်တတီဒီးအထံအကီၢ်ပှၤကလုာ်ဘၣ်, တတီဒီးထံကီၢ်ပှၤကလုာ်ဘၣ်, ကတိၤတၢ်သ့ၣ်တဖၣ်န့ၣ် အိၣ်ဃူဝဲဒၣ်ဒုၣ်ဒါ, ဒီး ထံကီၢ်န့ၣ် ဘၣ်ဒိဘၣ်ထံးဝဲဒၣ်, ဒုးကဲထီၣ်ဝဲတၢ်ဒုးတၢ်ယၤန့ၣ်လီၤ. တအဲၣ်ဒိး ပဲာ်ထံနီၤဖးနီၢ်ကီၢ်ကီၢ်ခိၣ်ဂၤအံၤ တမ့ၢ်လၢအတၢ်ကမၣ်တုၤန့ၢ်က့ဘၣ်နီၤ, ပတဲလိၤလိၤဒီး တၢ်ရဲၣ်တၢ်ကျဲၤခဲလၢာ်ခဲဆ့န့ၣ် မ့ၢ်ဝဲဒၣ် game, game of the government ဒီပုၢ်ဝဲၢ်သ့ၣ်နီၤ, ယဆိသးလၢနၢ်ပၢၢ်လီၤ မ့ၢ်တဲတမီၢ်န့ၣ် ဒီးကီၢ်ခိၣ်အတၢ်ကမၣ်ဆူအမဲာ်ညါထံၣ်န့ၣ် တဲဝဲတၢ်တတီဝဲဒၣ်ဒီးအပှၤကလုာ်အထံအကီၢ်ဘၣ် ไม่ซื่อสัตย์ အလၢซื่อสัตย์တထံၣ်န့ၣ် ပှၤမ့ၢ်တၢ်ရ့ဒိၣ်ဒိၣ်မးနီၤ, နာ်က့န့ၣ် ယတဲမကီၢ်လံ တၢ်မ့ၢ်ဒၣ် တၢ်ကမၣ်န့ၣ် အိၣ်ဝဲဒၣ်တၢ တၢ်ဆါအီၣ်ထံကီၢ် ခံ တၢ်တတီဒီးမူဒါလီၢ်လၤဘၣ်, သၢ ပကတဲဒ်လဲၣ် ဟ့ၣ်တၢ်ခူသူၣ်ဆူဒုၣ်ဒါ, နီၢ်ကီၢ်န့ၣ် ကွဲးဝဲတဘျုးထံၣ်ညါ တၢ်မ့ၢ်ပတဲတမီၢ်န့ၣ်ဒုး ဒီပုၢ်ဝဲၢ်ကနၣ်သ့, ကနၣ်ကပၢၢ်ဝဲကဒၣ်ယၢၤန့ၣ်လီၤ. အဃိသတးန့ၣ် မ့မ့ၢ်လၢ အဝဲကီၢ်ခိၣ်ကထီၣ်လၢအသီဂၤလိၣ်ဘၣ် ဆံးအါဆံးစှၤ ယတတဲလၢၤဘၣ်. เพราะมันไม่สำคัญ တၢ်ဂ့ၢ်တၢ်ကျိၤတခါ ယကတဲပျးဒီပုၢ်ဝဲၢ် ယကဝံၢ်ကြီ ယကပဲာ်ထံနီၤဖးဂုာ်ဒီပုၢ်ဝဲၢ်ခဲကိးတထံၣ်ဒီးလၢဘၣ်ဃးလၢ မတၤတဂၤ ကဟဲက့ၤကဲထီၣ်က့ၤကီၢ်ခိၣ် ယိၤအကီၢ်ခိၣ်လဲၣ်, မတၤတဂၤလဲၣ်လၢကနၢၤလဲၣ်, ကထီလီၤသး ကဆီထီၣ်သး အနီၣ်ဂံၢ်ကအိၣ်ဆံးအါဆံးစှၤလဲၣ်န့ၣ် အဝဲန့ၣ် ကလဲၤဒီးတမတီၢ်ဒီးနီၤ ဒီပုၢ်ဝဲၢ်နီၤ. အဃိသတးန့ၣ် ဘၣ်ဃ့ဝံသးစူၤက့ ယတၢ်ကစီၣ်တလီၤဘၣ်ခီဖျိဒ်လဲၣ်နီၤ, မ့ၣ်အူဖးဆါတဘၣ်ဂီၢ်က့ဘၣ် ခံမံၤတမံၤ, တၢ်ကီတၢ်ခဲအိၣ်ဒီးကသံၣ်မူၤဘှီးလၢဒူပူၤသဝီပူၤ တဲညီလိၤလိၤ ဘၣ်ဃူတဘၣ်ဃးယၤဘၣ် ယတမ့ၢ်ခိၣ် ယတမ့ၢ်နၢ်ဘၣ် တနာ်က့သ့ၣ်ဂ့ၤ, ယဘၣ်ယိၣ်တၢ်လၢယဖိယလံၤ ယဖိမုၣ်ယဖိခွါ ယဖိဒိၣ်ယကၢ်လံၤအဂီၢ်, ယတအဲၣ်ဒိးလၢကအိၣ်လၢၤဘၣ်, ယအဲၣ်ဒိးလၢပှၤဆါတအိၣ်လၢၤဘၣ်လၢတၢ်လီၢ်တီၤဖျါဒ့, အဃိသတးန့ၣ် တၢ်ကီတၢ်ခဲန့ၣ် ကဲထီၣ်ဝဲအသး, တၢ်ဘၣ်ဒိဘၣ်ထံး တၢ်ဘၣ်ဂ့ၢ်ဂူာ်န့ၣ် အိၣ်ထီၣ်ဝဲတဘၣ်နီတမံၤဘၣ်. ပာ်တၢ်နီတမံၤဘၣ် okay လီၤ. ဒီးပုၢ်ဒီးဝဲၢ်ဒီးမူဒီးတကိး, okay ပှဲၤန့ၣ်ကတဲမးပှဲၤန့ၣ်လီၤနီၤ, အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲ တၢ်ဘျုး.